ဂီၤလၢအဂ့ၤကိးဂၤဒဲး, တၢ်ဘျုး, လၢပကစၢ်ပဂံၢ်ပဘါဒုး ဘၣ်မနုၤမးတသ့လၢၤဘၣ်, ဘၣ်ဆၣ်ကစၢ်ယွၤအဂံၢ်ဘါဒုးအိၣ်လၢပှဲၤလၢပပူၤလီၤနီၤ. အဆိစံးဘျုးက့ၤကစၢ်ဒိၣ်မးလၢအပာ်မူပှၤ အါထီၣ်ကဒီးတနွံ, ဒီးပစံးဘျုးက့ၤ ပသရၣ်ဒိၣ်လၢယဆၢကတီၢ်ပှၤ, ဒီးပာ်မူဘၣ်ဒါကိးဂၤဒဲး, ဒီးယွၤပှၤဂီၢ်မုၢ်ကိးဂၤဒဲး လၢအဘူၣ်သကိးဘါသကိးတၢ်လၢတၢ်လီၢ်ကိးပူၤဒဲး, မ်ခရံာ်အိၣ်ဖျဲၣ်ဒီးယွၤအတၢ်ဆိၣ်ဂ့ၤဆိၣ်ဝါထူးထီၣ် ကလီၤဘၣ်လၢပလိၤကိးဂၤဒဲးလၢတၢ်တမံၤဃီ, မ့ၢ်ပတၢ်ဆၢဂ့ၤဆၢဝါသုလၢယ့ၣ်ၡူးခရံာ်အမံၤန့ၣ်လီၤ. တဂီၤညါအံၤ တၢ်ဂ့ၢ်ခိၣ်တီဖိ ပကဆိကမိၣ်ဝဲဒၣ်လၢ ခရံာ်အိၣ်ဖျဲၣ်ထီၣ်လၢပကမ့ၢ်တၢ်ကပီၤဖိအဂီၢ်, ခရံာ်ဒုးအိၣ်ဖျဲၣ် တနံၣ်ဝံၤတနံၣ် တနံၣ်ဝံၤတနံၣ်ဒီး 2000 ဘျဲၣ်, ဘျီဘျီဒီး မ့ၢ်အိၣ်ဖျဲၣ်လၢပဂီၢ်ဒ်လဲၣ်ဒ်ဒီး တဂၤတဂၤအဖီခိၣ်ဒီး ပတၢ်ပာ်သူၣ်ပာ်သးတဒ်သိးနီၤ. ဘၣ်ဆၣ်တနံၤညါအံၤ ခရံာ်ဟဲအိၣ်ဖျဲၣ်ဝဲဒၣ်အတၢ်ပညိၣ်န့ၣ် တမ့ၢ်လၢပစူၢ်က့ၤနာ်က့ၤအီၤဝံၤဒီး ပကအိၣ်လၢတၢ်ခံးကျါအဂီၢ်ဘၣ်မး. အဝဲအဲၣ်ဒိးတဲဝဲဒၣ် တမ့ၢ်အီၤဒ်န့ၣ်ဘၣ်. မ့မ့ၢ်လီၤလၢသုမ့ၢ်အဲၣ်ဒိးလဲၤဒၣ်သုတၢ်မၤတၢ်သုတၢ်မ့ၢ်သ့ဒီး တလိၣ်အီၤယဟဲလီၤဘၣ်, ယကအိၣ်ဒၣ်လီၤလၢမူခိၣ်လီၤ. အခဲအံၤအတၢ်ဟဲလီၤ အတၢ်ပညိၣ်အဒိၣ်ကတၢၢ်န့ၣ် လၢပကလဲၤက့ၤတၢ်လၢတၢ်ကပီၤ, ပကမ့ၢ်တၢ်ကပီၤဖိအဂီၢ်မးနီၤ. အဃိသတးဒီး တနံၤညါအံၤ ပကဆိကမိၣ်တၢ်ဂ့ၢ်ဖိလၢ ခရံာ်အိၣ်ဖျဲၣ်ထီၣ်လၢပကမ့ၢ်တၢ်ကပီၤဖိအဂီၢ်နီၤ. ဒီးအ့းဖ့းစူး အဆၢဒိၣ် 5 ဆၢဖိ 7, 8 န့ၣ် ပာ်ဖျါဝဲဒၣ်ဒ်န့ၣ်အဃိသတးဒီး ပအလီၢ်အိၣ်ဒိၣ်မးလၢပကဘၣ်ဆိကမိၣ်လီၤ. တနံၤညါအံၤ ကစၢ်ယွၤအသးအိၣ်ဝဲဒၣ်လၢပကလဲၤတၢ်လၢတၢ်ကပီၤအပူၤလီၤ. ဒီးအဝဲ ဒ်ပှၤပၢၤလီၢ်ဆ့ၣ်နီၤဖးထီၣ်လံာ်စီဆှံမုၢ်ကလၢအဆိကတၢၢ်န့ၣ် ကွၢ်လီၤဝဲဒၣ်လၢမူခိၣ်န့ၣ် အဝဲထံၣ်ဝဲဒၣ်ပှၤကညီသ့ၣ်တဖၣ်တၢ်ဂံၢ်စၢ်ဘါစၢ် ထံၣ်ဝဲပှၤကိးဂၤဒဲးန့ၣ် လဲၤတၢ်လၢပဂံၢ်ပဘါ လၢတၢ်ကပီၤအပူၤန့ၣ် ပလဲၤတသ့ဘၣ်. ပှၤလၢအတ့လီၤဝဲကိးဂၤဒဲးန့ၣ် အိၣ်ဒၣ်လၢတၢ်ခံးကျါလီၤ. ဂုာ်ကျဲးစၢးဒ်ဂုာ်ကျဲးစၢးလဲၤဝဲလၢတၢ်ကပီၤအပူၤ, ဘၣ်ဆၣ်သနာ်က့ဒီးလဲၤဝဲလၢအဂံၢ်အဘါဒၣ်ဝဲတသ့ဘၣ်. အဃိန့ၣ် အဝဲတဟဲလီၤဝဲလၢဟီၣ်ခိၣ်ဒီး ပကဘၣ်ပတပိာ်အခံတသ့လၢၤဘၣ်အဃိန့ၣ် အဝဲညိကွံာ်ဝဲဒၣ်မူခိၣ်ဒီးဟဲလီၤဝဲလၢဟီၣ်ခိၣ် ဒီးအတၢ်ဟဲလီၤဝဲလၢဟီၣ်ခိၣ်န့ၣ် ဒ်သိးပလဲၤတၢ်လၢပဂံၢ်ပဘါလၢတၢ်ကပီၤအပူၤတသ့အဃိန့ၣ် ပကဘၣ်ပိာ်အခံ ဒီးပကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢတၢ်ကပီၤအပူၤ. အဃိဒီးတနံၤညါအံၤ ဘၣ်ဆၣ်သနာ်က့ဒီးတနံၤညါအံၤဒ်ပထံၣ်ဘၣ် ပဒီပုၢ်ဝဲၢ်အါဂၤန့ၣ် စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကစီဒီ ဘၣ်ဆၣ်သနာ်က့ဒီးဟးဒံးတၢ်လၢတၢ်ခံးကျါလီၤနီၤ. တၢ်ခံးအတၢ်စံးတၢ်န့ၣ်မ့ၢ်တၢ်မနုၤလဲၣ်, တၢ်ခံးအတၢ်စံးတၢ်န့ၣ်မ့ၢ်ဝဲဒၣ် ဆၢဟ့ရိာ်ပၢအီၤ, ဆၢအတၢ်စူၢ်တၢ်နာ်အကမၣ် ယူဒၤ, ပှၤယူဒၤဖိသ့ၣ်တဖၣ် အဝဲသ့ၣ်န့ၣ် တၢ်ပၢ ဒီးအဃိသတးဒီးတနံၤညါအံၤ ပထံၣ်ဘၣ်ဒ်စ့ၢ်ကီး အဃိဒီး ပကဆိကမိၣ်က့ၤလီၤ တၢ်ဂ့ၢ်ဖိသ့ၣ်တဖၣ်လၢအမ့ၢ်ဝဲဒၣ် ကစၢ်ခရံာ်တၢ်အိၣ်ဖျဲၣ်ထီၣ်န့ၣ် ဒ်သိးပကလဲၤလၢတၢ်ကပီၤအဂီၢ်ဒီး အဃိဒီးအဆိကတၢၢ်ယအဲၣ်ဒိးဖးလံာ်စီဆှံတဆၢလၢအမ့ၢ်ဝဲဒၣ် မးသဲအဆၢဒိၣ် 2 အဆၢဖိ 13 နီၤ, မးသဲအဆၢဒိၣ် 2 အဆၢဖိ 13 န့ၣ်တဲဝဲဒၣ် ကွၢ်ကွၢ်, ကစၢ်အကလူးတဂၤလီၣ်ဖျါထီၣ်အသးလၢစီၤယိၤသးအမဲာ်ညါ လၢတၢ်မံမီၢ်အပူၤ, ဒီးစံးဝဲဒၣ်, ဂဲၤဆၢထၢၣ်, ဟံးန့ၢ်ဖိသၣ်ဒီးအမိၢ်, ဒီးဃ့ၢ်ထီၣ်ဆူအဲၤကူပတူး, ဒီးအိၣ်ဖဲန့ၣ် တုၤယစံးဘၣ်နၤတက့ၢ်. အဂ့ၢ်ဒ်အံၤ, စီၤဟ့ရိာ်ကဃုဖိသၣ်န့ၣ် ဒ်သိးအကမၤသံအီၤလီၤ. ပထံၣ်ဘၣ် ကစၢ်ယ့ၣ်ၡူးခရံာ်ဟဲလီၤဝဲဒၣ်ဒ်သိး ကပၢဝဲဒၣ်ပှၤယူဒၤဖိသ့ၣ်တဖၣ် လၢအကလဲၤတၢ်လၢတၢ်ကပီၤအပူၤ လၢအကပိာ်အခံအဂီၢ်နီၤ. အဃိသတးဒီးပထံၣ်ဘၣ်ဝဲဒၣ်လၢအတၢ်ဟဲလီၤန့ၣ် ဟဲလီၤဝဲဒၣ်လၢ ကီၢ်ယူဒၤအကိးညါပူၤ. ဘၣ်ဆၣ်သနာ်က့ဒီး လံာ်စီဆှံတဆၢအံၤပာ်ဖျါဝဲဒၣ်လၢ ပှၤယူဒၤဖိသ့ၣ်တဖၣ်န့ၣ် တတူၢ်လိာ်အီၤဘၣ်. ပှၤယူဒၤဖိသ့ၣ်တဖၣ်န့ၣ် တူၢ်လိာ်ဒၣ်စီၤပၤဟ့ရိာ်ကပၢအီၤလီၤ. ဘၣ်သူၣ်ဘၣ်သး မုာ်သူၣ်မုာ်သး မံသူၣ်မံသးဘၣ်အီၤလၢစီၤပၤဟ့ရိာ်ကပၢအီၤအဃိဒီး ပထံၣ်ဘၣ်လၢကလူးန့ၣ်တဲဝဲဒၣ်စီၤယိၤသးန့ၣ် နအိၣ်ဖဲတသ့ဘၣ်, နဘၣ်သုးကပၤနသးဆူအဲၤကူပတူးလီၤ. အတၢ်ပညိၣ် ခရံာ်အတၢ်ပညိၣ်လၢအဟဲလီၤန့ၣ် တမ့ၢ်လၢကလဲၤအိၣ်ဝဲဒၣ် အိၣ်ကသုၣ်အိၣ်ကသီလၢအဲၤကူပတူးအဂီၢ်ဘၣ်. မ့ၢ်ဒၣ်လၢကပၢဝဲဒၣ် ကီၢ်ယူဒၤအဂီၢ်, ဒ်သိးကီၢ်ယူဒၤကမၤန့ၢ်တၢ်ကပီၤ, ကီၢ်ယူဒၤကပိာ်အခံဒီးကဲထီၣ်တၢ်ကပီၤ, ဘၣ်ဆၣ်သနာ်က့ဒီးခီဖျိလၢ ကီၢ်ယူဒၤအံၤ ဟ့ၣ်အီၤတၢ်ခွဲးတၢ်ယာ်တန့ၢ်ဘၣ်. တၢ်လီဒၣ်ဝဲစီၤပၤဟ့ရိာ်တၢ်ပၢအဃိဒီးတနံၤညါအံၤပထံၣ်ဘၣ်လၢ ခရံာ်န့ၣ် ဘၣ်လဲၤသုးလီၢ်သုးကျဲလၢအဲၤကူပတူးအပူၤလီၤ. အဝဲအံၤန့ၣ် အလီၢ်ဒိၣ်မးလၢပကဘၣ်ဆိကမိၣ်, အဝဲအံၤန့ၣ် ဒုးနၢ်ပၢၢ်ပှၤလၢမုၢ်မဆါတနံၤအံၤဒိၣ်မးလီၤ. ဒီးလံာ်စီဆှံ 2 ဆၢ 1 ဆၢသးအိၣ်ဖး မးသဲအဆၢဒိၣ် 2 အဆၢဖိ 19 တုၤလၢ 21, မးသဲအဆၢဒိၣ် 2 အဆၢဖိ 19 တုၤလၢ 21 န့ၣ်, ဒီးတုၤစီၤဟ့ရိာ်သံဒီး, ကွၢ်ကွၢ်, ကစၢ်အကလူးတဂၤလီၣ်ဖျါထီၣ်အသးလၢစီၤယိၤသးအမဲာ်ညါလၢတၢ်မံမီၢ်အပူၤ လၢအဲၤကူပတူး, ဒီးစံးဝဲဒၣ်, ဂဲၤဆၢထၢၣ်, ဟံးန့ၢ်ဖိသၣ်ဒီးအမိၢ်, ဒီးလဲၤဆူကီၢ်အံၣ်စရ့လးအပူၤတက့ၢ်. အဂ့ၢ်ဒ်အံၤ, ပှၤလၢအဃုဖိသၣ်လၢအသးသမူန့ၣ်သံလံဝဲလံ. ဒီးဂဲၤဆၢထၢၣ်ဒီးဟံးန့ၢ်ဖိသၣ်ဒီးအမိၢ်, ဒီးဟဲဝဲဆူကီၢ်အံၣ်စရ့လးလီၤ. တနံၤညါအံၤ, ကစၢ်ယ့ၣ်ၡူးခရံာ်ဟဲက့ၤနုာ်လီၤလၢ ကီၢ်အံၣ်စရ့လးအပူၤကသ့အဂီၢ်, ဟ့ရိာ်ကဘၣ်သံဝဲလီၤ. ဟ့ရိာ်တသံဒံးအခါ, ကစၢ်ယ့ၣ်ၡူးခရံာ်ဟဲက့ၤနုာ်ဝဲတသ့လံာ်တက့ၢ်ဘၣ်. အဃိဒီးတနံၤညါအံၤ, လံာ်စီဆှံပာ်ဖျါဝဲဒၣ်, ဟ့ရိာ်သံတဘျီဃီန့ၣ် ကစၢ်ယွၤအကလူးလီၣ်ဖျါထီၣ်ကဒီးအသးလၢစီၤယိၤသးအအိၣ်, ဟဲက့ၤ, နဟဲက့ၤနုာ်လီၤက့ၤလၢ ကီၢ်ယူဒၤ ကီၢ်အံၣ်စရ့လးအပူၤသ့လံ. အဃိဒီးတနံၤညါအံၤ, ဟဲက့ၤနုာ်လီၤဝဲဝံၤလံ, ဟဲက့ၤနုာ်လီၤဝဲဝံၤလံ ဘၣ်ဆၣ်သနာ်က့ဒီး ဟ့ရိာ်ဒ်သံလံအဃိဒီးဟဲက့ၤဝဲလံ. ဘၣ်ဆၣ်သနာ်က့ဒီးပထံၣ်ဘၣ်လၢ ပှၤယူဒၤဖိလၢအမ့ၢ်ဝဲဒၣ် ပှၤသ့လံာ်သ့လဲၢ်ခိၣ်နၢ်လၢအမ့ၢ်ဝဲဒၣ်ပှၤဖၤရံၤၡဲ တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် တတူၢ်လိာ်စ့ၢ်ကီးဝဲဒံးဘၣ်, တတူၢ်လိာ်စ့ၢ်ကီးကစၢ်ခရံာ်ဘၣ်. ပထံၣ်ဘၣ်ဝဲဒၣ်လၢ ပာ်ကမၣ်ဝဲဒၣ်ကစၢ်ခရံာ်, သးက့ၣ်ဝဲဒၣ်ကစၢ်ခရံာ်, ကတိၤဒုၣ်ဒွဲၣ်ဝဲဒၣ်ကစၢ်ခရံာ်, တုၤဒၣ်လဲာ်လၢခံဝီန့ၣ် တီၣ်ထီၣ်ကွံာ်ဝဲဒၣ်ကစၢ်ခရံာ်ဆူထူၣ်စုညါအလိၤ. အဃိသတးဒီးတနံၤညါအံၤ, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဝဲဒၣ်လၢ မးသဲအဆၢဒိၣ် 15 အဆၢဖိ 8, မးသဲအဆၢဒိၣ် 15 အဆၢဖိ 8 န့ၣ်တဲဝဲဒၣ်, ပှၤတကလုာ်အံၤ သုးဘူးအသးဒီးယၤလၢအထးခိၣ်, ဒီးယူးယီၣ်ယၤလၢအပျုၤလီၤ. မ့မ့ၢ်အသးန့ၣ်ယံၤဝဲဒီးယၤလီၤ. မ့မ့ၢ်အသးန့ၣ်ယံၤဝဲဒီးယၤလီၤ. အဃိဒီးတနံၤညါအံၤ, ပဝဲနၤယၤ, ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိး, ပတဲခရံာ်အိၣ်ဖျဲၣ်, ခရံာ်အိၣ်ဖျဲၣ်လၢပပူၤ, ပဆၢဂ့ၤဆၢဝါ, ဘၣ်ဆၣ်သနာ်က့ဒီး ပမ့ၢ်ကွၢ်ဆိကမိၣ်က့ၤလီၤတံၢ်လီၤဆဲးန့ၣ်, ဟ့ရိာ်တသံန့ၣ် ခရံာ်အိၣ်ဖျဲၣ်လၢပပူၤတသ့ဘၣ်. ဟ့ရိာ်မ့ၢ်တၢ်မနုၤလဲၣ်. ဟ့ရိာ်မ့ၢ်ပှၤတဂၤလၢအလီၢ်န့ၣ်ပၢၤဃာ်ဝဲမးမးလီၤ. တဟ့ၣ်မတၤမးတၢ်ခွဲးတၢ်ယာ်ဘၣ်. အဃိတနံၤညါအံၤလီၤဒိၣ်မးလၢပကဘၣ်ဆိကမိၣ်လီၤက့ၤ, တဘျီတဘျီတၢ်ခွဲးတၢ်ယာ်အိၣ်ဒီးပှၤ, တဘျီတဘျီ ပကတဲဒ်လဲၣ်, တၢ်အိၣ်ဒီးပှၤအိၣ်ဝဲစ့ၢ်ကီး ကစၢ်ဟ့ၣ်ဃာ်ပှၤသ့ၣ်တဖၣ်, ပမ့ၢ်ဟံးဃာ်လီၤကျၢၤကျၢၤ, ဒီးပဟ့ၣ်မတၤမးမ့ၢ်တသ့မ့ၢ်တကဲန့ၣ်, ပကဘၣ်သ့ၣ်ညါလီၤပသးလၢဟ့ရိာ်ပၢပှၤဒံးလီၤ. ဟ့ရိာ်တသံဒံးဘၣ်. ဟ့ရိာ်မ့ၢ်တသံ, ခရံာ်ဟဲက့ၤတသ့ဘၣ်. ခရံာ်ကဘၣ်အိၣ်ဒၣ်လၢ ကဘၣ်သုးလီၢ်သုးကျဲဘၣ်စၢၤလၢအဲၤကူပတူးဒံးလီၤ. အဃိတနံၤညါအံၤ မ့ၢ်ပဆိကမိၣ်လီၤက့ၤပသးကစီဒီဧါ, တမ့ၢ်တၢ်ဖှံဖှံညီညီဖိဘၣ်နီၤ, တမ့ၢ်တၢ်ဖှံဖှံညီညီဖိဘၣ်. အဃိန့ၣ်တနံၤညါအံၤ အတၢ်ပညိၣ်လၢအမ့ၢ်ဝဲဒၣ် ပကလဲၤတၢ်ဒီးအီၤဆူတၢ်ကပီၤ, တၢ်ကပီၤန့ၣ် ပလဲၤလၢပဂံၢ်ပဘါတသ့ဘၣ်. မ့ၢ်ဒၣ်လၢပကဘၣ်ပိာ်ခရံာ်အခံမးပလဲၤသ့လီၤနီၤ. အဃိဒီးတနံၤညါအံၤ ဟ့ရိာ်တသံန့ၣ် ပလဲၤဒၣ်လၢတၢ်ခံးကျါလီၤ. အဃိဒီးဟ့ရိာ်သံလၢပပူၤလံဧါ, လၢခရံာ်ကအိၣ်ဖျဲၣ်လၢပပူၤနီၢ်နီၢ်အဂီၢ်န့ၣ်, ဘၣ်တနံၤညါအံၤ ခီဖျိလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤအကစၢ်, ဒီးပဒိးစူၢ်ဒိးဘျၢသးအဃိဒီး လံာ်စီဆှံပာ်ဖျါဝဲဒၣ်လၢ ပကဲထီၣ်က့ၤပှၤအသီလံ, ဟ့ရိာ်သံလံ. မ့ၢ်လၢဟ့ရိာ်သံလံအဃိဒီး ခရံာ်ဒုးဟဲက့ၤနုာ်လီၤဝဲလံ. ဘၣ်ဆၣ်သနာ်က့ဒီးပထံၣ်ဘၣ်ပှၤယူဒၤဖိသ့ၣ်တဖၣ်န့ၣ် ခရံာ်ဟဲက့ၤဆူအံၣ်စရ့လးအကီၢ်နာ်က့ တဟ့ၣ်ဝဲတၢ်ခွဲးတၢ်ယာ်အသိးန့ၣ်, တနံၤညါအံၤဝဲပှၤလၢအစူၢ်က့ၤနာ်က့ၤတၢ်တနီၤနီၤသ့ၣ်တဖၣ်စ့ၢ်ကီး စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤဘၣ်ဆၣ် လၢအတၢ်အိၣ်မူပူၤတဟ့ၣ်တၢ်ပျဲလၢကစၢ်ခရံာ်ကမၤတၢ်လၢအပူၤလ့ၤတက့ၢ်ဘၣ်. အကစၢ်ဒၣ်ဝဲပၢလီၤက့ၤအသးသ့ၣ်တဖၣ်အိၣ်ဝဲလီၤ. အဝဲအံၤန့ၣ်မ့ၢ်ဝဲဒၣ် ယူဒၤ, အဝဲအံၤန့ၣ်မ့ၢ်ဝဲဒၣ် ယူဒၤအဲၣ်လီၤအသး ယူဒၤပၢလီၤအသးလီၤ. တတူၢ်လိာ်တၢ်ဘၣ်. အဃိဒီးတနံၤညါအံၤ တၢ်ဂ့ၢ်ဖိခံဘီအံၤန့ၣ် တမ့ၢ်လၢယပဲာ်ဖးနဲၣ်ဖးဘၣ်. ယအဲၣ်ဒိးမၤဒၣ်ပဆိကမိၣ်က့ၤလီၤတံၢ်လီၤဆဲးလီၤ. ဟ့ရိသံလံဧါ, ယူဒၤဒီးဖၤရံၤၡဲအသးသ့ၣ်တဖၣ်သံလံဧါ. တၢ်ခံခါမ့ၢ်တသံန့ၣ် တနံၤညါအံၤ အဆင်တပြေလၢပတၢ်အိၣ်မူအပူၤဘၣ်. ခရံာ်ဟဲအိၣ်ဖျဲၣ်စ့ၢ်ကီး တတၢၣ်လၢအတၢ်ဟဲအိၣ်ဖျဲၣ်လၢပဂီၢ်စ့ၢ်ကီးဘၣ်. ဒီးပဝဲလၢပတဲလၢပတူၢ်လိာ်ခရံာ်စ့ၢ်ကီး တတၢၣ်စ့ၢ်ကီးဘၣ်, တတၢၣ်လ့ၤတက့ၢ်ဘၣ်. ဘၣ်မနုၤအဃိလဲၣ်, မ့မ့ၢ်ယူဒၤန့ၣ် အဝဲအတၢ် အခိၣ်မးဝဲဒၣ်အဒိၣ်ကတၢၢ်တခါန့ၣ် အမိၢ်လုၢ်ပၢ်လၢ်လီၤ. ပမ့ၢ်စီၤအၤဘြၤဟၣ်အဖိလီၤ. တဘၣ်ဟဲတဲဝဲတၢ်နီတမံၤတဂ့ၤ. ပမၤန့ၢ်တၢ်အုၣ်က့ၤခီၣ်က့ၤလံ, ကျဲအဂၤတအိၣ်ဘၣ်. အခိၣ်မးဒ်န့ၣ်အသိးန့ၣ် တနံၤညါအံၤစ့ၢ်ကီး ပမိၢ်လုၢ်ပၢ်လၢ်န့ၣ် ပတၢ်အဘၣ်ကတၢၢ်လီၤ. ခိၣ်မးအိၣ်အါဒိၣ်မး, တဘၣ်မးလၢၤတဂ့ၤ. တနံၤညါအံၤ တၢ်ဆၢကတီၢ်လၢ မးသဲ 24 န့ၣ် ဘၣ်လၢာ်လံနီၤ, ဘၣ်လၢာ်လံ, မ်လၢအဲၣ်ပှၤဒိၣ်, မ်ကပသးဝံၣ် ယ့ၣ်ၡူးအဲၣ်ယၤတခါအံၤန့ၣ် အဲၣ်ပှၤဒိၣ်အဃိဒီး အပိာ်ဆူၣ်လီၤအခဲအံၤန့ၣ်နီၤ. အဃိဒီး ပဝဲဒ်ပ ready လၢခံဘျီတဘျီဂီၢ်ဘၣ်ဆၣ် တၢတဘျီမးပှၤတနၢ်ဟူတၢ်ကစီၣ်ဒီး အိၣ်ဒံးပီဒံးအဃိဒီး ပကဘၣ်ဆိတ့ၢ် ပကဘၣ်ဆိကမိၣ် ဒီးမၤက့ၤတၢ်အဂ့ၤကတၢၢ်စ့ၢ်ကီးလၢတၢ်ဃုကစီၣ်တၢ်ဖံးတၢ်မၤအပူၤလီၤမ့ၢ်နီၤ. အဃိဒီးတနံၤညါအံၤ ဒ်ယူဒၤ ပမ့ၢ်အၤဘြၤဟၣ်အဖိလီၤ. ပဝဲသ့ၣ်ပတၢ်န့ၣ်အဘၣ်လီၤ. စီၤမိၤၡ့တၢ်သိၣ်တၢ်သီန့ၣ်အဘၣ်လီၤ. နမ့ၢ်သးကွၢ်အံၤန့ၣ် နၤဘၣ်ယၤဘၣ်ဘၣ်ကိးဂၤဒဲးလီၤ. ကစၢ်ခရံာ်ထံၣ်လၢနတၢ်နၢ်ပၢၢ်န့ၣ် တဘၣ်ဘၣ်အဃိဒီး တၢ်အဘၣ်ကတၢၢ်န့ၣ် အိၣ်ဒၣ်ကျဲတဘိလီၤလၢတၢ်တူၢ်လိာ်ခရံာ်. အဃိဒီး ပတူၢ်လိာ်က့ၤခရံာ်လၢပပူၤကသံဝဲဒၣ်အဂီၢ်စ့ၢ်ကီး တၢ်နာ်လၢအကမၣ်သ့ၣ်တဖၣ်န့ၣ် အလီၢ်စ့ၢ်ကီးလၢကဘၣ်သံဝဲဒၣ်လၢပပူၤ. အဃိဒီးတနံၤညါအံၤ လၢခရံာ်အိၣ်ဖျဲၣ် ကစၢ်ဆှၢခီဖျိဘၣ် December တုၤလၢတနံၤညါအံၤ 14 သီလံ, လါတဝာ်လံ, ဒီးတနံၤဘၣ်တနံၤဒီး မ့ၢ်ခရံာ်အိၣ်ဖျဲၣ်လၢပပူၤကစီဒီဧါ, ပကက့ၤထိၣ်သတြီၤလီၤက့ၤပသးသပှၢ်ကတၢၢ်လီၤ. ဘၣ်မနုၤအဃိလဲၣ်န့ၣ် ခရံာ်အိၣ်ဖျဲၣ်လၢပပူၤ နီၢ်နီၢ်ဧါ တနီၢ်နီၢ်ဧါန့ၣ် ပကဘၣ်က့ၤကွၢ်လီၤက့ၤဒၣ်ပသးလၢကစၢ်ယွၤအကလုၢ်ကထါလီၤ. 1 ယိၤဟၣ်အဆၢဒိၣ် 3 အဆၢဖိ 9 န့ၣ်တဲဝဲဒၣ်, လံာ် 1 ယိၤဟၣ်အဆၢဒိၣ် 3 အဆၢဖိ 9 န့ၣ်တဲဝဲဒၣ်, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် တမၤဘၣ်တၢ်ဒဲးဘးဘၣ်. အဂ့ၢ်ဒ်အံၤ, အချံအိၣ်လၢအပူၤလီၤ. မၤတၢ်ဒဲးဘးတကဲဘၣ်. အဂ့ၢ်ဒ်အံၤ, အိၣ်ဖျဲၣ်လၢယွၤလီၤ. မ့ၢ်လံာ်စီဆှံတဆၢအံၤမ့ၢ်ကွဲးဝဲလၢတၢ်မနုၤအဂီၢ်လဲၣ်. မ့ၢ်ကွဲးဝဲလၢပှၤခရံာ်ဖိအဂီၢ်ကစီဒီဧါ. ပှၤလၢအအိၣ်ဖျဲၣ်ခံစုတစုနၤဒီးယၤအဂီၢ်ကစီဒီဧါ. မ့တမ့ၢ်ကွဲးဝဲလၢမတၤအဂီၢ်လဲၣ်. မ့ၢ်ကွဲးဝဲလၢ ပဝဲလၢပမ့ၢ်ပှၤလၢအအိၣ်ဖျဲၣ်ခံစုတစုသ့ၣ်တဖၣ်အဂီၢ်ဒီး အဝဲတဲဝဲဒၣ်ရှဲရှဲလီၤ. ပှၤလၢအအိၣ်ဖျဲၣ်ခံစုတစုန့ၣ် တမၤဘၣ်တၢ်ဒဲးဘးဘၣ်. အဂ့ၢ်ဒ်အံၤ, အချံအိၣ်ဝဲလၢအပူၤလီၤ. မၤတၢ်ဒဲးဘးတကဲဘၣ်. တဘျီအခါ ပမ့ၢ်တၢ်ဒဲးဘးဖိအဃိဒီး တၢ်ဒဲးဘးအချံအိၣ်လၢပပူၤအဃိဒီး ပသးန့ၣ်မုၢ်ဝါဒီးဆၢမၤလီၤတၢ်ဒဲးဘးလီၤ. မုၢ်ခံဒီးဆၢမၤလီၤတၢ်ဒဲးဘးလီၤ. တၢ်မံမီၢ်အပူၤနာ်က့ မၤတၢ်ဒဲးဘးလီၤ. အနံၤတဆန်းဘၣ်. အနံၤတမ့ၢ်တၢ်လီၤကမၢကမၣ်ဘၣ်. ဘၣ်ဆၣ်တနံၤညါအံၤ ပအိၣ်ဖျဲၣ်လၢခရံာ်ဒီးပမ့ၢ်ပှၤအသီလံဒီး ပမၤဒံးတၢ်ဒဲးဘး, ပဆၢမၤဒံးတၢ်ဒဲးဘး, တၢ်မံမီၢ်ပူၤဒၣ်လဲာ် ပမၤဒံးတၢ်ဒဲးဘး, အအံၤဒ်မ့ၢ်တၢ်လီၤကမၢကမၣ်ဖးဒိၣ်လံ. တနံၤညါအံၤလီၢ်လီၤမးလၢပကက့ၤဆိကမိၣ်လီၤက့ၤပသး, ပကက့ၤဆိကမိၣ် ပတၢ်ဆိကမိၣ်ပှၤဂၤအဂ့ၢ်ဒံး, ပကက့ၤဆိကမိၣ်လီၤက့ၤလီၤပသးလီၤတံၢ်လီၤဆဲး. 1 ယိၤဟၣ်အဆၢဒိၣ် 3 အဆၢဖိ 9 န့ၣ် မ့ၢ်တဲယၤတဲမတၤလဲၣ်. မ့ၢ်တဲယၤဒီး ကယဲၢ်ပှၤလၢအအိၣ်ဖျဲၣ်န့ၣ် တမၤဘၣ်တၢ်ဒဲးဘးဘၣ်. ဘၣ်မနုၤအဃိလဲၣ်, အချံဒီး ကစၢ်ယွၤအတၢ်အဲၣ်အချံန့ၣ်အိၣ်လၢပပူၤလံ. ကစၢ်ယွၤအတၢ်အဲၣ်အချံန့ၣ်အိၣ်လၢပပူၤလံ. အခီပညီတချုးလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အခါန့ၣ် ပမၤကမၣ်တၢ်မ့ၢ်ဂ့ၤ, ပတမၤကမၣ်တၢ်မ့ၢ်ဂ့ၤ, ပမ့ၢ်တၢ်ဒဲးဘးဖိအဃိဒီး ပကဘၣ်လဲၤဆူလရာ် ဒီးကစၢ်ယ့ၣ်ၡူးခရံာ်အတၢ်ဟဲလီၤအတၢ်ပညိၣ်န့ၣ် ဟဲဟံးကွံာ်ဝဲဒၣ် ပတၢ်ဒဲးဘးလၢပကိညၢ်ပူၤန့ၣ် ဝံၤလၢာ်လံ, တအိၣ်လၢၤဘၣ်. အဃိန့ၣ် နမ့ၢ်သးကမၤတၢ်ဒဲးဘးတဘျီလၢ်လၢ်န့ၣ် နကဘၣ်သ့ၣ်နီၣ်လီၤသးလၢ တၢ်ဒဲးဘးအချံမးတအိၣ်လၢယပူၤဘၣ်န့ၣ် ယဟ့ၣ်လီၤကစၢ်ယ့ၣ်ၡူးခရံာ်ဝံၤလၢာ်လံန့ၣ် နမ့ၢ်သ့ၣ်နီၣ်လီၤတၢ်ထဲနံၤန့ၣ် နတမၤဘျ့လၢၤဘၣ်. ကစၢ်ယွၤပၢပၢက့ၤနၤတဘျီဃီလီၤ. တနံၤညါအံၤ ပတၢ်ဂံၢ်စၢ်ဘါစၢ်လၢ ပမ့ၢ်သးကမၤတၢ်ကမၣ်တမံၤမံၤန့ၣ် ပတသ့ၣ်နီၣ်တၢ်ဝဲန့ၣ်ဘၣ်. ယဟ့ၣ်လီၤဝံၤလံ. မၤသးဒ်သိးတဘျီဘျီပလဲၤပှ့ၤတၢ်, ပဆိကမိၣ်လၢပတိာ်ပာ် ပလဲၤပှ့ၤတၢ်, ပလဲၤပှ့ၤပသ့တၢ်လၢ အိၣ်ကီၢ်ဝဲဒၣ်ဧိၤ, ပပှ့ၤတၢ်ဝံၤ ပဟဲက့ၤတုၤလၢ gate ဘီမး ပကွၢ်ပထွဲပတဟဲစိာ်ဘၣ်တိၢ်ဘၣ်န့ၣ် ပဘၣ်က့ၤပာ်က့ၤခဲလၢာ်လီၤ. ပတိၢ်မးတပာ်န့ၣ် ပဟ့ၣ်မးတန့ၢ် ပပှ့ၤမးတန့ၢ်ဒၣ်. ဒ်န့ၣ်အသိးလီၤ, ဒ်န့ၣ်အသိးလီၤ. တနံၤညါအံၤ ပမ့ၢ်သးကမၤဒီးတၢ်ဒဲးဘးတမံၤလၢ်လၢ်န့ၣ် တမ့ၢ်လၢပအဲၣ်ဒိးမၤဒီး တၢ်ဒဲးဘးတၢ်တအိၣ်ဝးတရံးဘၣ်လီၤန့ၣ် လ့ပစီဝးထီဘိလီၤန့ၣ် ပအဲၣ်ဒိးမၤလီၤ. ဘၣ်ဆၣ် သ့ၣ်ညါလီၤ သ့ၣ်ညါလီၤက့ၤပသး, သ့ၣ်ညါလီၤက့ၤပသး, တၢ်ဒဲးဘးအချံတခါန့ၣ်တအိၣ်လၢၤဘၣ်. ကစၢ်ယ့ၣ်ၡူးခရံာ်အတၢ်အဲၣ်အချံန့ၣ် တနံၤညါအံၤအိၣ်လၢယပူၤလံနီၤ. ထဲနံၤလီၤ, ထဲနမ့ၢ်သ့ၣ်ညါလီၤတၢ်ဖိဝဲန့ၣ်န့ၣ် လီၤကဆှၢကွံာ်ဝဲခဲလၢာ်လီၤ, လီၤကဆှၢကွံာ်ဝဲခဲလၢာ်လီၤ. အဃိ တနံၤညါအံၤ 1 ယိၤဟၣ်အဆၢဒိၣ် 3 အဆၢဖိ 9 န့ၣ် တဲဝဲဒၣ် ပှၤလၢအအိၣ်ဖျဲၣ်န့ၣ် တမၤဘၣ်တၢ်ဒဲးဘးဘၣ်. တမၤဘၣ်တၢ်ဒဲးဘး, တမ့ၢ်တဆိကမိၣ်တၢ်ဒဲးဘးအဂ့ၢ်ဘၣ်နီၤ, ဆိကမိၣ်လီၤ, တမ့ၢ်တၢ်လ့ပစီတဘၣ်ဘၣ်နီၤ, ဘၣ်အဂီၢ်လီၤ. ဘၣ်ဆၣ်သနာ်က့ဒီး ခီဖျိလၢတၢ်အဲၣ်တၢ်ကွံအချံဒိၣ်ဘၢလၢပပူၤအဃိန့ၣ်, တၢ်အဲၣ်တၢ်ကွံအချံဒိၣ်ဘၢလၢပပူၤတၢ်ဂ့ၢ်အခိၣ်သ့ၣ်န့ၣ်မ့ၢ်ဒၣ် ပမ့ၢ်သးကမၤတၢ်ဒဲးဘးတခါခါန့ၣ် ပသ့ၣ်နီၣ်လီၤပသးလၢ ယတၢ်ဒဲးဘးအချံမးတအိၣ်လၢၤန့ၣ် ယဟ့ၣ်ကွံာ်ကစၢ်ယ့ၣ်ၡူးခရံာ်ခဲလၢာ်လံမး, ယမၤတသ့လၢၤဘၣ်, ထဲနံၤလီၤ. သ့ၣ်နီၣ်ထဲနံၤဖိန့ၣ် နမ့ၢ်ပှၤတဂၤလၢ ခရံာ်အိၣ်ဖျဲၣ်လၢနပူၤနီၢ်နီၢ်လံ. အဃိသတးဒီး ခဲက ယဲအီၤန့ၣ် ယဘၣ်ယိၣ်မး, ယဘၣ်ယိၣ်လၢခဲကဒီး ကကဲထီၣ်တၢ်ကီတၢ်ခဲအဃိဒီး မ့ၢ်ဒၣ်ပတၢ်နံၣ်ခါလီၤပသးလီၤ. အဃိန့ၣ် အခဲအံၤ ပှၤလၢတၢ်သးခုကစီၣ်ပျီသ့ၣ်တဖၣ်လၢ ကစူၢ်က့ၤနာ်က့ၤတၢ်လၢခံတသိးခဲအံၤန့ၣ် ပတိၢ်တံၢ်ဃာ်အီၤဝဲအပျၢ်လီၤ, ပတိၢ်တံၢ်ဃာ်အီၤလၢလၢပှဲၤပှဲၤလီၤ. ခဲကဝဲန့ၣ် ကလဲၤက့ၤလၢညါခဲလၢာ်နီၤ, အဃိန့ၣ် ပှၤလၢညါပလီၢ်သုသးနီၤ. ကလၤတံအဆၢဒိၣ် 5 အဆၢဖိ 24 ဒီး 26 နီၤ. ကလၤတံအဆၢဒိၣ် 5 အဆၢဖိ 24 ဒီး 26 တဲဝဲဒၣ်န့ၣ်, ပှၤလၢအဘၣ်ဃးဒီးခရံာ်တဖၣ်န့ၣ် ပျၢ်ထီအဖံးအညၣ်အိၣ်ဒီးအသးဆၢတၢ်, ဒီးအတၢ်သးကွံတဖၣ် လၢထူၣ်စုညါအလိၤလီၤ. ပမ့ၢ်မူလၢသးန့ၣ်အပူၤဒီး, မ်ပလဲၤတၢ်လၢသးန့ၣ်အပူၤတက့ၢ်. မ်ပသုတဆၢပမံၤဟူသၣ်ဖျါကလီကလီဒီး, မၤသးထီၣ်လိာ်ပသးဒီးသးကါလိာ်ပသးတဂ့ၤ. အအံၤတခါဒီး တဲဝဲဒၣ် ပှၤလၢအဘၣ်ဃးဒီးခရံာ်ဒီး တမ့ၢ်လၢပကဘၣ်ဆိကမိၣ်လီၤပသးလၢ ယမ့ၢ်ခရံာ်ဖိ ယဘၣ်ဃးဒီးခရံာ်ဘၣ်. ပမ့မ့ၢ်ပှၤလၢအဘၣ်ဃးဒီးခရံာ်န့ၣ် ကယဲၢ်မ့ၢ်ဖံးညၣ်တၢ်သ့ၣ်တဖၣ်န့ၣ် ပျၢ်ထီလၢထူၣ်စုညါဝံၤလံဒီး, ယဒိးစူၣ်ဒိးဘျၢသး ယဟဲက့ၤထီၣ် ယပျၢ်ကွံာ်အီၤဝံၤခဲလၢာ်လံ. အခီပညီန့ၣ်မ့ၢ်ဒၣ်တၢ်တမံၤဃီလီၤ. သ့ၣ်နီၣ်လီၤက့ၤယသး, ယတမ့ၢ်တၢ်ဒဲးဘးဖိလၢၤဘၣ်, တၢ်ဒဲးဘးအချံတအိၣ်လၢယပူၤလၢၤဘၣ်. ယဟ့ၣ်ကွံာ်ကစၢ်ယ့ၣ်ၡူးခရံာ်ခဲလၢာ်လံ. တၢ်ဒဲးဘးအချံအဃိန့ၣ် ပမၤတၢ်ဒဲးဘးသ့လီၤ. တၢ်ဒဲးဘးအမျိုးအိၣ်လၢပပူၤအဃိန့ၣ် ပမၤတၢ်ဒဲးဘးသ့လီၤ. တၢ်ဒဲးဘးအမျိုးတအိၣ်လၢၤလၢယပူၤဘၣ်. ယဟ့ၣ်ကစၢ်ယ့ၣ်ၡူးခရံာ်ဝံၤလံန့ၣ် ပကဘၣ်အၢၣ်လီၤအီလီၤပသးလၢလၢပှဲၤပှဲၤလၢတၢ်ဂ့ၢ်ဝဲအံၤအဖီခိၣ်နီၤ. အဃိဒီး 1 ယိၤဟၣ်အဆၢဒိၣ် 3 အဆၢဖိ 9 မ့ၢ်ဂ့ၤ, ကလၤတံအဆၢဒိၣ် 5 အဆၢဖိ 24 ဒီး 26 မ့ၢ်ဂ့ၤ, မ့ၢ်အဘၣ်ဃးဒီးဝၤဝၤ, မ့မ့ၢ်အဘၣ်ဃးဒီးဝၤဒီး အလီၢ်ဒိၣ်မးလၢပကဘၣ်မူထွဲ, ပမူထွဲလၢပဂံၢ်ပဘါတန့ၢ်ဘၣ်တသ့ဘၣ်အဃိန့ၣ်, ကစၢ်ယ့ၣ်ၡူးခရံာ်ဟဲလီၤ ပှ့ၤက့ၤပှၤဝံၤဝဲန့ၣ် က့ၤထီၣ်အိၣ်လၢပၢ်စုထွဲ, ပျၢ်လီၤန့ၢ်ပှၤသးစီဆှံန့ၣ် အိၣ်လၢပပူၤလၢကမၤစၢၤပှၤလၢတၢ်ဂ့ၢ်ဝဲအံၤအဂီၢ်လီၤ. ဘၣ်ဆၣ် မ့ၢ်ပဟ့ၣ်အီၤတၢ်ခွဲးတၢ်ယာ်ကစီဒီဧါ. ပမ့ၢ်တဟ့ၣ်ယွၤသးမုၢ်စီဆှံပၢပှၤ, ပၢပှၤ, နဲၣ်ပှၤကျဲဒ်န့ၣ် ပတလီၤဆီဒီးပှၤယူဒၤဖိဘၣ်. ဟ့ရိာ်ဒုးသံလံ, ခရံာ်ဒုးဟဲအိၣ်ဖျဲၣ်လံ. ဘၣ်ဆၣ်သနာ်က့ဒီး ယဘၣ်, ယတၢ်န့ၣ်အဘၣ်, ယတၢ်န့ၣ်အမ့ၢ်, တဘၣ်ဟဲတဲယၤတၢ်နီတမံၤတဂ့ၤသ့ၣ်တဖၣ်န့ၣ် လီၤပျံၤဒိၣ်မးနီၤ. အဃိဒီးတနံၤညါအံၤ ယွၤသးစီဆှံမ့ၢ်တပၢပှၤန့ၣ် ပတနၢ်ပၢၢ်ဝဲဒၣ် ကစၢ်ယွၤအကလုၢ်ကထါရှဲရှဲဘၣ်. ကစၢ်ယွၤအကလုၢ်ကထါ သးစီဆှံအတၢ်မၤ ယွၤသၢဂၤတဂၤလၢအမ့ၢ်ယွၤသးစီဆှံအတၢ်မၤန့ၣ် ဒ်သိးပဖးလံာ်စီဆှံဒီး ပကနၢ်ပၢၢ်အီၤရှဲရှဲအဂီၢ် အဝဲမၤစၢၤဘၣ်လီၤ. တုၤပနၢ်ပၢၢ်ကစၢ်ယွၤအကလုၢ်ကထါရှဲရှဲဘၣ်န့ၣ် ပလဲၤတၢ်လၢတၢ်ကပီၤအပူၤလီၤ. ပတအဲၣ်ဒိးပိာ်တၢ်ခံ အစိကမီၤအခံလၢၤဘၣ်နီၤ. အဃိဒီးတနံၤညါအံၤ ခရံာ်အိၣ်ဖျဲၣ်အတၢ်တိာ်န့ၣ် မ့ၢ်ဝဲဒၣ်လၢပကလဲၤတၢ်လၢတၢ်ကပီၤပူၤအဂီၢ်အဃိန့ၣ် တၢတမံၤ ဟ့ရိာ်ကဘၣ်သံ, ခံမံၤတမံၤ ယူဒၤဒီးဖၤရံၤၡဲသ့ၣ်တဖၣ်လၢပပူၤကဘၣ်သံဝဲ. ဟ့ရိာ်န့ၣ်မ့ၢ်ဝဲဒၣ် တၢ်တဟ့ၣ်လီၤဟ့ၣ်ကျဲမတၤမးဘၣ်. ယူဒၤဒီးဖၤရံၤၡဲန့ၣ်မ့ၢ်ဝဲဒၣ် ယတၢ်ဘါန့ၣ်အဘၣ်လီၤ. မတၤတၢ်မၤတဘၣ်ဘၣ်. ယမ့ၢ်အၤဘြၤဟၣ်အဖိလီၤ. တၢ်သ့ၣ်တဖၣ်အံၤလီၤလၢတနံၤညါအံၤ ပကဘၣ်ဆိကမိၣ်က့ၤလီၤတံၢ်လီၤဆဲး. ဒီးလၢခံယအဲၣ်ဒိးစံးဝဲဒၣ် ဘၣ်ဃးဒီးကစၢ်ယ့ၣ်ၡူးခရံာ်ဟ့ၣ်ဝဲဒၣ် တၢ်ဒိတဲာ်ဖိတခါဖဲ မးသဲအဆၢဒိၣ် 22 အဆၢဖိ 12 တုၤလၢ 14 န့ၣ်လီၤ. အနီၢ်နီၢ်တမ့ၢ်ဖးအါန့ၢ်အံၤဂ့ၤလီၤ လၢအခီၣ်ထံးန့ၣ်ဂ့ၤဒိၣ် မးသဲအဆၢဒိၣ် 22 အဆၢဖိ 12 တုၤလၢ 14 န့ၣ် ဒီးစံးဝဲဒၣ် တခွါဧၢ, နတကူတသိးဘၣ်ပှၤမူးဖိအကူအသိးဘၣ်ဒီး, နဟဲနုာ်ဖဲအံၤဒ်လဲၣ်. ဒီးအိၣ်ဘှီၣ်ကလာ်လီၤ. တုၤနုၤတစုစီၤပၤစံးဘၣ်အခ့အပှၤ, စၢဃာ်အစုအခီၣ်ဒီးတ့ၢ်လီၤကွံာ်အီၤဆူတၢ်ခံးကျါလၢခိတက့ၢ်. တၢ်ဘၣ်ဟီၣ်တၢ်ဘၣ်ယၢၤ, တၢ်မဲအ့ၣ်စဃံးကအိၣ်ဖဲန့ၣ်လီၤ. အဂ့ၢ်ဒ်အံၤ, ပှၤလၢတၢ်ကိးအီၤတဖၣ်အိၣ်အါဂၤ, မ့မ့ၢ်ပှၤလၢတၢ်ဃုထၢအီၤတဖၣ်အိၣ်ဝဲဒၣ်စှၤဂၤလီၤ. တနံၤညါအံၤ ဘၣ်မနုၤအဃိကစၢ်ယ့ၣ်ၡူးခရံာ်ကတိၤတၢ်ကတိၤဝဲအံၤလဲၣ်. တနံၤညါအံၤ ဝံဘျၣ်သရၣ်ဘျၣ်အါဂၤန့ၣ် သိၣ်လီၤပှၤလီၤလၢပကလဲၤနုာ်ဘၣ်မူခိၣ်အဘီအမုၢ်, ပကလဲၤနုာ်ဘၣ်မူခိၣ်အဘီအမုၢ်လီၤ. မ့ၢ်ပှၤတဂၤအံၤန့ၣ် နကွၢ်မး နုာ်ဘၣ်တၢ်ဟီလၢမူးအပူၤလီၤမး. ဘၣ်ဆၣ်သနာ်က့ဒီး သပှၢ်ကတၢၢ်လၢကဘၣ်အီၣ်သကိးအီသကိးတၢ်ဒီးမုၢ်ကစၢ်အဆၢကတီၢ်ဘၣ်အီၤန့ၣ် ဘၣ်တၢ်နီၣ်ထီၣ်ကွံာ်အီၤလၢတၢ်ချၢ. အဝဲအံၤကစၢ်ယ့ၣ်ၡူးခရံာ်အဲၣ်ဒိးတဲတၢ်မနုၤလဲၣ်, အဲၣ်ဒိးတဲဝဲဒၣ်မတၤလဲၣ်, က့ၤဆိကမိၣ်က့ၤလီၤတံၢ်လီၤဆဲး. အဲၣ်ဒိးတဲဝဲဒၣ် ပှၤလၢအစူၢ်က့ၤနာ်က့ၤအီၤလီၤ. တမ့ၢ်ထဲလၢနာ်ဝံၤဒီးဝံၤဘၣ်နီၤ, ပိာ်အခံ လဲၤတၢ်လၢတၢ်ကပီၤအပူၤ, ကူဒီးသိးဒီးတၢ်ကူတၢ်သိးလၢအဝဲ ဒုးကူဒုးသိးနၤနီၤ. ခဲကဒီး မ့ၢ်လၢနနာ်အဃိဒီးနလဲၤနုာ်ဘၣ်ဒ်လဲၤနုာ်ဘၣ်လံမးန့ၣ်, ဒီးပှၤတဂၤအံၤနာ်က့လဲၤနုာ်လီၤမးန့ၣ်, လဲၤနုာ်လီၤ. မုၢ်ကစၢ်တဟဲသယုၢ်ဒ်အိၣ်လီၤမးလၢ ဖဲန့ၣ်ဒီးတၢ်မုာ်ဘၣ်အီၤဒ်သိးသိးပှၤညီလီၤ. ဘၣ်ဆၣ်တုၤမုၢ်ကစၢ်ဟဲဘီန့ၣ် တၢ်တခါအံၤဘၣ်မနုၤအဃိကစၢ်ယ့ၣ်ၡူးခရံာ်ကွဲးလဲၣ်. မ့ၢ်အဲၣ်ဒိးသ့ၣ်ညါလီၤတံၢ်လီၤဆဲး ဃ့ဘါထုကဖၣ်ကစၢ်ယွၤဝံၤဖး သံကွၢ်ကစၢ်ယွၤဒ်သိး ပကနၢ်ပၢၢ်အီၤလီၤတံၢ်လီၤဆဲးတက့ၢ်. အဃိဒီးတနံၤညါအံၤ ထါစံးထီၣ်ပတြၢၤ 91 န့ၣ်တဲဝဲဒၣ်နီၤ ပကအိၣ်လၢတၢ်အကဒုန့ၣ် ပတဘၣ်တၢ်နီတမံၤဘၣ်. အီၤတနီၤနီၤတဲယၤ လံာ်စီဆှံတဆၢအံၤတဘၣ်ဘၣ်. ပအိၣ်လၢတၢ်ကဒုဘၣ်ဆၣ်သနာ်က့ဒီး တၢ်နအိၣ်လၢတၢ်ကဒုဒၣ် အိၣ်လၢနဆိကမိၣ်တၢ်ကဒု. တၢ်ကဒုန့ၣ်တၢ်မနုၤလဲၣ်. ဆိကမိၣ်ကွၢ်လီၤ. သ့ၣ်တထူၣ်န့ၣ် နမ့ၢ်အဲၣ်ဒိးအိၣ်လၢအကဒုလၢ်န့ၣ် ဝံသးစူၤတဘၣ်ကျီအဒ့တဂ့ၤ, တဘၣ်ကျီအဒ့တဂ့ၤ, ဒီးတဘၣ်ခူၣ်ထီၣ်ကွံာ်အီၤအဂံၢ်တဂ့ၤ. နမ့ၢ်ကျီအဒ့ နမ့ၢ်ခူၣ်ထီၣ်ကွံာ်အဂံၢ်န့ၣ် နၤန့ၣ် နတဲလီၤနသးလၢနကအိၣ်လၢသ့ၣ်အကဒုလၢ်နာ်က့ နသ့ၣ်အိၣ်ဖဲလဲၣ်, အဒ့နကျီကွံာ်. အခီပညီအဲၣ်ဒိးပာ်ဖျါဝဲဒၣ် တဘၣ်သးလီလီထဲတၢ်ဆိၣ်ဂ့ၤတဂ့ၤ, ဟံးဃာ်တၢ်ဆိၣ်ဂ့ၤအကစၢ်, သ့ၣ်အဒ့န့ၣ်မ့ၢ်တၢ်ဆိၣ်ဂ့ၤ, သ့ၣ်အထူၣ်န့ၣ်မ့ၢ်တၢ်ဆိၣ်ဂ့ၤအကစၢ်. ပဝဲပသးလီလီထဲတၢ်ဆိၣ်ဂ့ၤ ပဟံးတၢ်ဆိၣ်ဂ့ၤပလဲၤ ပဟံးတၢ်ဆိၣ်ဂ့ၤပလဲၤ ပဟံးတၢ်ဆိၣ်ဂ့ၤလဲၤ တမ့ၢ်ပအိၣ်လၢသ့ၣ်အကဒုအလၢ် ပအိၣ်လၢယွၤအတၢ်ပၢဖးလၢ်, ပတအိၣ်လၢယွၤအဂၢၢ်ပူၤဘၣ်. တၢ်အိၣ်လၢယွၤအဂၢၢ်ပူၤန့ၣ် တကျီသ့ၣ်ဒ့ဘၣ်, တအိၣ်မူလၢတၢ်ဆိၣ်ဂ့ၤဖီခိၣ်ဘၣ်, အိၣ်မူလၢတၢ်ဆိၣ်ဂ့ၤအကစၢ်ဖီခိၣ်, တခူၣ်ဟီၣ်ခိၣ်ဘၣ်, တသးလီဟီၣ်ခိၣ်ဘၣ်. ပကဆိကမိၣ်ကစၢ်ယွၤအကလုၢ်ကထါ, ယွၤအသးစီဆှံအိၣ်ဝဲဒၣ်လၢပပူၤ ဒ်သိးပကနၢ်ပၢၢ်ကစၢ်ယွၤအကလုၢ်ကထါလ့ၤတုၤလ့ၤတီၤ. အဃိဒီးတနံၤညါအံၤ ခရံာ်အိၣ်ဖျဲၣ်ဒ်သိး ပကလဲၤတၢ်လၢတၢ်ကပီၤအဂီၢ်အဃိဒီး, မ်ပကမ့ၢ်ပှၤလၢခရံာ်အိၣ်ဖျဲၣ်လၢပပူၤနီၢ်နီၢ်ဒီးလဲၤတၢ်လၢတၢ်ကပီၤ, ပကမၤသံကွံာ်ဟ့ရိာ်, ပကမၤသံကွံာ်ယူဒၤဒီးဖၤရံၤၡဲလၢပပူၤတက့ၢ်. မ့ၢ်ပတၢ်ဟ့ၣ်ခီဟ့ၣ်နီၤလီၤပသးလီၤ. ပကဆိကမိၣ်က့ၤအီၤ, က့ၤဆိကမိၣ်က့ၤအီၤ, က့ၤဖးက့ၤလံာ်စီဆှံဆၢသ့ၣ်တဖၣ်အံၤလီၤတံၢ်လီၤဆဲး, ဃ့ဘါထုကဖၣ်ဒ်သိးပကနၢ်ပၢၢ်ဝံၤ မၤဖးအီၤ, ယနာ်သပှၢ်ကတၢၢ်လၢကစၢ်ယွၤ ကီၢ်ဃိဒီးကျဲအဂၤတဘိလၢသုကနၢ်ပၢၢ်အါန့ၢ်ဒိၣ်န့ၢ်အံၤဒီး သုကပှဲၤဒီးသးအဂံၢ်အဘါလၢပှၤလၢတၢ်ကီတၢ်ခဲသ့ၣ်တဖၣ်အပူၤ. တနံၤညါအံၤ မးသဲ 24 လၢပှဲၤဝဲလၢာ်လံနီၤ, တၢ်ဆၢကတီၢ်တစဲးဖိန့ၣ် မ်ပသုတမၤလၢာ်ကလီကလီတဂ့ၤန့ၣ်မ့ၢ် ပတၢ်ဒုးသ့ၣ်နီၣ်လီၤက့ၤသးလၢမုၢ်ဂီၤနၣ်ရံၣ်လီၤ. ယွၤကဆိၣ်ဂ့ၤကလုၢ်ကထါဒီးယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.